နံၤလၢအဂ့ၤလီၤ. လၢတၢ်ခဲလၢာ်အဖီခိၣ်န့ၣ် ပစံးဘျုးဘၣ်က့ၤ ကစၢ်ယွၤအဘျုးအဖှိၣ်ဒိၣ်မးလီၤ. ဘၣ်မနုၤအဃိလဲၣ်န့ၣ် ပမ့ၢ်ကွၢ်က့ၤလၢတၢ်အိၣ်သးသ့ၣ်တဖၣ် လၢမုၢ်မဆါတနံၤညါအံၤ လၢဘၣ်တၢ်လဲၤခီဖျိသ့ၣ်တဖၣ် အက့ၢ်အဂီၤအိၣ်ဝဲဒၣ်ကလုာ်ကလုာ်မျိုးမျိုးဘၣ်ဆၣ်သနာ်က့န့ၣ်န့ၣ် ပဝဲယွၤဖိလံၤပျဲၢ်ဘီၣ် လၢစူၢ်က့ၤနာ်က့ၤတၢ်ကိးဒံနီၢ်ဂၤဒဲးအံၤန့ၣ်န့ၣ် လၢပမ့ၢ်တၢ်သူၣ်တဖျၢၣ်ဃီသးတဖျၢၣ်ဃီ ဒီးပဒိးန့ၢ်ဘၣ်က့ၤဝဲဒၣ်တၢ်ခွဲးတၢ်ယာ် လၢပကဘူၣ်ထီၣ်ဘါထီၣ်ဘၣ်က့ၤကစၢ်ယွၤ လီၤဆီဒၣ်တၢ်လၢလ့တၢ် တၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤ လၢတုၤဃီၤဝဲဒၣ်လၢ 27 သီတသီ လၢအတၢ်ရဲၣ်တၢ်ကျဲၤအံၤအဖီခိၣ်န့ၣ်န့ၣ် ပဝဲဟံၣ်ဖိဃီဖိဒူၣ်ဖိထၢဖိ ဒီးပတၢ်အိၣ်ဖှိၣ် ပှၤပလီၢ်ဆ့ၣ်နီၤဟံၣ်ဖိဃီဖိဒူၣ်ဖိထၢဖိလၢပမၤသကိးဘၣ်တၢ် လၢမ့ၢ်ဝဲဒၣ်ကစၢ်ယွၤဟ့ၣ်ပှၤတၢ်ခွဲးတၢ်ယာ်အဃိဒီး ပစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မးလီၤ. ဒ်န့ၣ်အသိးမိၢ်ပၢ်ဒီပုၢ်ဒီဝဲၢ်လၢအိၣ်လၢကလံၤကျါတနီၤ ခီဖျိလၢတၢ်အိၣ်သးတဒ်သိးလိာ်သးအဃိသတးဒီးန့ၣ် တၢ်ဆၢကတီၢ်အိၣ်ဒီးတၢ်လီၤဆီအဃိဒီး ဆၢဂ့ၤဆၢဝါလိာ်ဝဲဒၣ်လၢအမ့ၢ်ဝဲဒၣ် ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, ဒီးနၤလၢအဂ့ၤကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. ပတၢ်အိၣ်မူလၢတနံၤညါအံၤ ပလဲၤခီဖျိဘၣ်သ့ၣ်တဖၣ် တၢ်ကီတၢ်ခဲဒုးအိၣ်လီၤ. ဘၣ်ဆၣ်သနာ်က့န့ၣ် ဒ်ပမ့ၢ်ကစၢ်အဖိလံၤပျဲၢ်ဘီၣ်အဃိသတးဒီး လၢတၢ်ကီတၢ်ခဲအပူၤဖီခိၣ်န့ၣ်န့ၣ် ကစၢ်ယွၤဟ့ၣ်ပှၤတၢ်မၤနၢၤ တုၤလၢဆၢကတီၢ်ဒီးနၣ်ရံၣ်အဃိလီၤ. ဒ်မုၢ်က ပဒီပုၢ်ဝဲၢ်မုၣ် အဝဲနီၢ်ကစၢ်ဒၣ်ဝဲဖးဖျါထီၣ်ဝဲဒၣ်လံာ်စီဆှံဖိတတီၤ လၢမ့ၢ်ဒီးတၢ်မၤအသးလၢတၢ်ဟံးထီၣ်အီၤအမုၢ်နံၤကဘၣ်တ့ၢ်ဒီး ပာ်အမဲာ်လၢကလဲၤဆူယရူၤၡလ့ၣ်သပှၢ်ပှၢ်လီၤ. ဘၣ်ဃးဒီးလံာ်စီဆှံတတီၤအံၤန့ၣ်န့ၣ် သးအိၣ်မၤလိ ဒီးဟ့ၣ်ဂံၢ်ဟ့ၣ်ဘါလိာ်သကိးပသးလၢကစၢ်ကလုၢ်ကထါလၢအမ့ၢ်ဝဲဒၣ် ကစၢ်ခရံာ်ဆၢတဲာ်လၢကဒိးတၢ်လၢပဂီၢ်, ကစၢ်ခရံာ်ဆၢတဲာ်လၢကဒိးတၢ်လၢပဂီၢ်. ခရစ်တော်သည် ဒုက္ခခံရန် ဆုံးဖြတ်ခဲ့သည်. တနံၤညါအံၤ တၢ်လၢပှၤပာ်လီၤတၢ်ဆၢတဲာ်န့ၣ်န့ၣ် မ့ၢ်တၢ်လၢအရ့ဒိၣ်လီၤ. ဒ်သိးပှၤတဲဝဲဒၣ် ဆုံးဖြတ်ချက်. ဘၣ်ဘျီခီန့ၣ် ခီဖျိလၢပတၢ်ဆၢတဲာ်ကမၣ်အဃိသတးဒီးန့ၣ်န့ၣ် ပှၤအတၢ်အိၣ်မူဒီတစိၤ တုၤဒၣ်လဲာ် ပတဲမးလၢ နောင်တရ မ့ၢ်နီၤ ယူကျော်မရ တၢ်သ့ၣ်တဖၣ်ကဲထီၣ်ဝဲဒၣ် ခီဖျိလၢတၢ်ဆၢတဲာ် အဃိဒီးတနံၤညါအံၤစ့ၢ်ကီး ယွၤအကလုၢ်ကထါ လၢပကမၤလိသကိး ဒီးပကဟ့ၣ်ဂံၢ်ဘါသကိးလိာ်ပသးတၢ်ဂ့ၢ်လၢအမ့ၢ်ဝဲဒၣ် ကစၢ်ခရံာ်ဆၢတဲာ်လၢကဒိးတၢ်လၢပဂီၢ်လီၤ. မ့ၢ်ဝဲဒၣ် ဖိခွါထဲတဂၤလၢပကစၢ်ယွၤကတဲာ်ကတီၤန့ၢ်ပှၤ လၢအဝဲနီၢ်ကစၢ်ဒၣ်ကဘၣ်ဟဲတူၢ်တၢ်လၢပဂီၢ် လၢက့ၤသ့းစ့မနါအတၢ်ထုကဖၣ်န့ၣ်န့ၣ် အကပၢၤယွၤလီၤဒ်သိးဒီးတၢ်သွံၣ်လီၤ. ဘၣ်ဆၣ်သနာ်က့န့ၣ် အဝဲဆၢတဲာ်ဝဲလီၤ. လီၢ်ခီၣ်တခါအံၤမ့ၢ်ခးလၢအဂီၢ်ဘၣ်ဆၣ်သနာ်က့န့ၣ် လဲၤပူၤကွံာ်အီၤမ့ၢ်သ့န့ၣ် မ်အလဲၤပူၤကွံာ်, သုတမ့ၢ်အီၤလၢအတၢ်ဘၣ်သးအီၤတဂ့ၤ, ကဘၣ်မ့ၢ်ဝဲဒၣ်ကစၢ်ယွၤအတၢ်ဘၣ်သး. ဘၣ်ဆၣ်သနာ်က့န့ၣ် ဆၢတဲာ်ဝဲဒူဒူလီၤ. အဝဲကဘၣ်တၢ်ဟ့ၣ်ထီၣ်က့ၤအီၤ, ကဘၣ်တၢ်ဟံးထီၣ်က့ၤအီၤလၢ ကဘၣ်တၢ်မၤသံအီၤအဂီၢ်န့ၣ်န့ၣ် အဝဲသ့ၣ်ညါပာ်ဆၢတ့ၢ်ဝဲဖးယံာ်လံ. အဃိဒီး ဒ်ကစၢ်ခရံာ်အသ့ၣ်ညါတ့ၢ်ဝဲအသိးဒီးန့ၣ် တဲဝဲဒၣ်အပျဲၢ်အဘီၣ်သ့ၣ်တဖၣ် တဘျီဘၣ်တဘျီလၢအဝဲအကဒိးဘၣ်တၢ်, တမ့ၢ်လၢကစၢ်ခရံာ်တသ့ၣ်ညါအဃိသတးဒီးဟဲလီၤဒီး ဒ်သိးဒီးတနံၤညါအံၤ ပတၢ်အိၣ်မူပတသ့ၣ်ညါ ပစုထံခီၣ်ထံး ပလဲၤဒၣ်ပတၢ်လၢအဘၣ်ပှၤဒီးပတူၢ်, တၢ်လၢအလဲၤပူၤကွံာ်ပှၤသ့လၢပလဲၤပူၤကွံာ်စ့ၢ်မ့ၢ်တမ့ၢ်ဘၣ်. မ့မ့ၢ်တခီ ကစၢ်ယ့ၣ်ၡူးခရံာ်သးဘိဝဲနီၢ်ကစၢ် တၢ်လၢကဘၣ်အီၤခဲလၢာ်န့ၣ် အဝဲသ့ၣ်ညါဝဲပြီးသားလီၤ. ဒီးလၢအဝဲအတၢ်စံးတၢ်ကတိၤခဲလၢာ်န့ၣ်က့န့ၣ်န့ၣ် ပာ်ဖျါဝဲဒၣ်စ့ၢ်ကီးန့ၣ်လီၤ. အဃိန့ၣ်ဒီး တၢ်ဂ့ၢ်တၢတဘီလၢသးအိၣ်မၤလိန့ၣ်န့ၣ် မ့ၢ်ဝဲဒၣ် ခရံာ်ဒိးတၢ်လၢပဂီၢ်ခီဖျိလၢသ့ၣ်ဖျၢၣ်ထူၣ်လိၤ. ခရံာ်ဒိးတၢ်လၢပဂီၢ်ခီဖျိလၢသ့ၣ်ဖျၢၣ်ထူၣ်လိၤ. လံာ်လူၤကၣ်အဆၢဒိၣ် 9 အဆၢဖိ 22, ဒီးအဝဲဒၣ်ပှၤကညီဖိခွါအံၤ ကဘၣ်တၢ်အါမံၤဒီးကဘၣ်တၢ်ညိကွံာ်အီၤလၢပှၤသူၣ်က့သးပှၢ်, ဒီးပှၤလုၢ်တၢ်အခိၣ်ဒီးပှၤကွဲးလံာ်သ့ၣ်တဖၣ်အစုပူၤ, ဒီးကဘၣ်တၢ်မၤသံအီၤ, ဒီးလၢသၢနံၤတနံၤန့ၣ် ကဂဲၤဆၢထၢၣ်က့ၤဝဲလီၤ. အဝဲအံၤန့ၣ်န့ၣ် ပကစၢ်သးဘိယ့ၣ်ၡူးခရံာ်အတၢ်ပာ်ဖျါဝဲဒၣ်အတၢ်စံးတၢ်ကတိၤလၢအပျဲၢ်အဘီၣ်သ့ၣ်တဖၣ်အမဲာ်ညါ, ဘၣ်ဆၣ်သနာ်က့ အတၢ်စံးတၢ်ကတိၤတၢ်ခဲလၢာ်ခဲဆ့န့ၣ်န့ၣ် လံာ်စီဆှံပာ်ဖျါဝဲဒၣ်လၢအပျဲၢ်အဘီၣ်သ့ၣ်တဖၣ်န့ၣ်န့ၣ် တနုာ်ပၢၢ်နၢ်ပၢၢ်ဝဲဒၣ်ကစၢ်ယ့ၣ်ၡူးခရံာ်အတၢ်ကတိၤပာ်စၢၤတၢ်သ့ၣ်တဖၣ်အံၤဘၣ်. တဆိကမိၣ်ဝဲလၢ တၢ်ကတိၤလၢကစၢ်ယ့ၣ်ၡူးခရံာ်ကတိၤန့ၣ်န့ၣ် လၢကစၢ်ယ့ၣ်ၡူးခရံာ်အဂီၢ်န့ၣ်န့ၣ် အဝဲသ့ၣ်တဆိကမိၣ်ဝဲဘၣ်. အဃိန့ၣ်ဒီး လံာ်စီဆှံဖဲလံာ်လူၤကၣ်အဆၢဒိၣ် 9 အဆၢဖိ 44, 45 စ့ၢ်ကီးပာ်ဖျါဝဲဒၣ်, အဂ့ၢ်ဒ်အံၤ, ပှၤကညီဖိခွါအံၤ တၢ်ကဟ့ၣ်လီၤကွံာ်အီၤဆူပှၤကညီအစုပူၤလီၤ. ဘၣ်ဆၣ်ဒီး တၢ်ကတိၤန့ၣ် တသ့ၣ်ညါဘၣ်ဝဲဘၣ်, ဒီးအိၣ်တဒၢဒီးအီၤ ဒ်သိးအနာ်သုတပၢၢ်တဂ့ၤဒီး, သံကွၢ်ဝဲလၢအဂ့ၢ်အကျိၤတဘူၣ်ဘၣ်လီၤ. ကစၢ်ယ့ၣ်ၡူးခရံာ်အပျဲၢ်အဘီၣ်သ့ၣ်တဖၣ် ခီဖျိလၢကစၢ်ယ့ၣ်ၡူးခရံာ် ကတူၢ်ဘၣ်တၢ်လီၤ. ကစၢ်ယ့ၣ်ၡူးခရံာ်အဝဲနီၢ်ကစၢ်ဒၣ်ဝဲပာ်တ့ၢ်တၢ်လၢ တၢ်ပၢၤကိၣ်ခဲလၢာ်ဝံၤဒီးလဲၤထီၣ်ဝဲဒၣ်ဆူယရူၤၡလ့ၣ်န့ၣ်န့ၣ်, မ့ၢ်ဝဲဒၣ်လၢမုၢ်ကကွၢ်ထီၣ်ဝဲဒၣ်ဆူယရူၤၡလ့ၣ်သပှၢ်ပှၢ်န့ၣ်န့ၣ်, မ့ၢ်ဝဲဒၣ်လၢအဝဲကဘၣ်လဲၤတူၢ်တၢ်ဖဲန့ၣ်န့ၣ် သ့ၣ်ညါဘၣ်တ့ၢ်လံဝဲလံ. တၢ်လီၢ်လၢတနံၤညါအံၤ ပှၤတဲဝဲဒၣ်လၢ ပကလဲၤဝဲဒၣ်လၢတၢ်လီၢ်တတီၤလၢမ့ၢ်အိၣ်ဒီးတၢ်ကီတၢ်ခဲလၢပကကွၢ်ဆၢၣ်မဲာ်ဘၣ်တၢ်လီၤ. တၢ်လီၢ်အံၤန့ၣ်န့ၣ် အိၣ်ဒီးတၢ်ကီတၢ်ခဲလၢပသးသမူအဂီၢ်လီၤ. တၢ်သ့ၣ်တဖၣ်အံၤအဖီခိၣ်န့ၣ်န့ၣ် တုၤပှၤတဲပှၤန့ၣ်န့ၣ် ပဒ့ၣ်ဟးဆှဲးဝဲဒၣ်လၢတၢ်လီၢ်သ့ၣ်တဖၣ်အံၤ ပမ့ၢ်တဲဒၣ်လၢအခဲအံၤ မုၢ်မဆါတနံၤလၢပထံၣ်မှံသ့လၢတၢ်လၢအဖျါခဲအံၤန့ၣ်န့ၣ် သုးကရၢၢ်အမဲာ်ညါန့ၣ်န့ၣ် တီၢ်တၢ်န့ၣ် မတၤမးတဲာ်ဒီးလဲၤဖၠးဟးမီၢ်က့ၤ ဆိုင်ကယ် အိၣ်တၢ်အိၣ်ဘၣ်. တုၤဒၣ်လဲာ်ပှၤပာ်ထီၣ် ပှၤပာ်ဝဲဒၣ် အန့ၣ် gate တခါတခါန့ၣ်န့ၣ် ပှၤအဲၣ်ဒိးပဒ့ၣ်ဟးဆှဲး မ့ၢ်တသ့ဖဲအသ့န့ၣ် ပှၤအဲၣ်ဒိးဟးကပၤက့ၤတၢ် တၢ်သ့ၣ်တဖၣ် ဘၣ်မနုၤပှၤသ့ၣ်ညါဝဲဒၣ်လၢအိၣ်ဒီးတၢ်ကီတၢ်ခဲ တၢ်သမံသမိး တၢ်သဘံၣ်သဘုၣ်အိၣ်ဝဲဒၣ် ပှၤတအဲၣ်ဒိးလဲၤဘၣ်. ဘၣ်ဆၣ်သနာ်က့ တနံၤညါအံၤ ပကစၢ်သးဘိယ့ၣ်ၡူးခရံာ်လၢပဂီၢ်, လၢပဂီၢ် အဝဲတၢ်လၢကဘၣ်မၤဝံၤဝဲန့ၣ် ခီဖျိဒၣ်လၢအဝဲမးတၢ်လၢကဝံၤန့ၣ်န့ၣ် အဝဲတပာ်တ့ၢ်ဝဲဘၣ်, တလဲၤကပာ်က့ၤဝဲဘၣ်. မ့မ့ၢ်တခီကွၢ်ဃီၤဝဲဒၣ်သပှၢ်ပှၢ်ဒီး လဲၤဒိးတၢ်လၢပဝဲသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. လံာ်လူၤကၣ်အဆၢဒိၣ် 18 အဆၢဖိ 31 ဒီးတုၤလၢ 34 စ့ၢ်ကီးနာ်က့န့ၣ် ပာ်ဖျါဝဲဒၣ်လၢကစၢ်ခရံာ်တဲဝဲဒၣ်အပျဲၢ်အဘီၣ်သ့ၣ်တဖၣ်သပှၢ်ပှၢ်, ဒီးဟံးန့ၢ်ပှၤ 12 ဂၤန့ၣ် ဒီးစံးဘၣ်အီၤ, ကွၢ်ကွၢ်, ပလဲၤထီၣ်ဆူယရူၤၡလ့ၣ်, ဒီးကယဲၢ်တၢ်ကွဲးအသးလၢဝံအစုပူၤ လၢပှၤကညီဖိခွါအံၤအဂ့ၢ်န့ၣ် ကလၢထီၣ်ပှဲၤထီၣ်ဝဲခဲလၢာ်လီၤ. အဂ့ၢ်ဒ်အံၤ, ပှၤကဟ့ၣ်လီၤကွံာ်အီၤဆူပှၤကလုာ်တဖၣ်အစုပူၤ, ဒီးကဒုၣ်ဒွဲၣ်အီၤ, ဒီးကမၤအၢမၤနးအီၤ, ဒီးကထူးပှဲၤအလိၤ, ဒီးကမၤသံအီၤလီၤ. ဒီးလၢသၢနံၤတနံၤန့ၣ် ကဂဲၤဆၢထၢၣ်က့ၤဝဲလီၤ. ဒီးတၢ်န့ၣ်တဖၣ်အဝဲသ့ၣ်တနၢ်ပၢၢ်ဘၣ်ဝဲနီတမံၤဘၣ်ဒီး, ဒီးတၢ်ကတိၤန့ၣ်အဂ့ၢ်အိၣ်ခူသူၣ်လိာ်အီၤ, ဒီးအဝဲဒၣ်စံးတၢ်န့ၣ် အနၢ်တပၢၢ်ဝဲဘၣ်ဝဲတကူၣ်သ့ၣ်လီၤ. ကစၢ်သးဘိယ့ၣ်ၡူးခရံာ်အတၢ်စံးတၢ်ကတိၤတၢ်ခဲလၢာ်ခဲဆ့န့ၣ်န့ၣ် လံာ်စီဆှံပာ်ဖျါဝဲဒၣ်လၢအပျဲၢ်အဘီၣ်သ့ၣ်တဖၣ်လၢအဃုထၢဝဲဒၣ်လဲာ် တနၢ်ပၢၢ်ဝဲဘၣ်. ပကစၢ်သးဘိယ့ၣ်ၡူးခရံာ်တဲဝဲဒၣ်အပျဲၢ်အဘီၣ် ပကလဲၤသကိးဆူယရူၤၡလ့ၣ် လၢအဝဲနီၢ်ကစၢ်ဒၣ်ဝဲ ဝံသ့ၣ်တဖၣ် အကလုၢ်ကထါကလၢထီၣ်ပှဲၤထီၣ်အဂီၢ် ဖျါဒ်သိးကစၢ်ယ့ၣ်ၡူးခရံာ်ကဘၣ်လဲၤမၤပှဲၤက့ၤဝဲဒၣ် ကစၢ်ယွၤအတၢ်တိာ် တၢ်ဝဲအံၤ အဝဲမ့ၢ်တလဲၤမၤလၢပှဲၤဝဲအံၤန့ၣ်န့ၣ် မုၢ်မဆါတနံၤညါအံၤ ပဝဲသ့ၣ်တဖၣ်ဒုန့ၣ်န့ၣ် ပကအိၣ်ဒၣ်လၢ တၢ်ဒဲးဘးအကုၢ်အပှၤပူၤဒ်န့ၣ်လီၤ. အဃိဒီး အပျဲၢ်အဘီၣ်သ့ၣ်တဖၣ်ဒုန့ၣ်န့ၣ် ဆိကမိၣ်ဝဲဒၣ်လၢ ပှၤယူဒၤဖိသ့ၣ်တဖၣ်အဂီၢ်န့ၣ်န့ၣ် ကစၢ်ယ့ၣ်ၡူးခရံာ်န့ၣ်န့ၣ် ကဘၣ်တၢ်ပာ်အီၤဒ်မ့ၢ်စီၤပၤ, ဒီးကဘၣ်တၢ်ဃုထၢထီၣ်အီၤဒ်သိးစီၤလိၤစီၤပၤအဂီၢ်န့ၣ် အဝဲသ့ၣ်အတၢ်ဆိကမိၣ်ဒ်န့ၣ် နီၢ်နီၢ်တခီန့ၣ်န့ၣ် ပကစၢ်သးဘိယ့ၣ်ၡူးခရံာ်ဒုန့ၣ်န့ၣ် မ့ၢ်ဒၣ်လၢကမၤလၢပှဲၤန့ၢ်ဝဲဒၣ်ပဝဲသ့ၣ်တဖၣ် လၢအတၢ်သူၣ်သံသးအဂီၢ်န့ၣ်လီၤ. လံာ်ယိၤဟၣ်အဆၢဒိၣ် 14, sorry, လံာ်ယိၤဟၣ်အဆၢဒိၣ် 18 အဆၢဖိ 4 န့ၣ် မၤသးဒ်န့ၣ်ဒီး ယ့ၣ်ၡူးသ့ၣ်ညါတၢ်လၢအကဟဲဘၣ်အီၤခဲလၢာ်, ဒီးလဲၤလဲၤထီၣ်ဆူပှၤတဖၣ်အအိၣ်, စံးဘၣ်အီၤ, သုဃုမတၤတဂၤလဲၣ်. ကစၢ်ယ့ၣ်ၡူးခရံာ် တအိၣ်ခူသူၣ်ဘၣ် လၢကတူၢ်တၢ်လၢပဂီၢ်. တနံၤညါအံၤဒ်သိးပှၤတဲဝဲဒၣ် ခေါင်းမော့ရင်ကော့ ဒီးဟ့ၣ်လီၤသးလၢပှဲၤ လၢလၢပှဲၤပှဲၤလီၤ. ပှၤဟဲဃုအီၤ ဖျါဒ်သိးကစၢ်ခရံာ်အတၢ်သံကွၢ်ပှၤသ့ၣ်တဖၣ်အံၤန့ၣ်န့ၣ် မၤဒ်သိးပှၤတသ့ၣ်ညါကစၢ်ယ့ၣ်ၡူးခရံာ်စ့ၢ်, ကစၢ်ယ့ၣ်ၡူးခရံာ်လဲၤဒုးသ့ၣ်ညါလီၤအသးလၢပှၤကဟံးအီၤသ့ၣ်တဖၣ်. အဃိဒီးန့ၣ် ကစၢ်ယ့ၣ်ၡူးခရံာ်တဲဝဲဒၣ် သုဃုမတၤတဂၤလဲၣ်. လၢတၢ်ကဟ့ၣ်လီၤက့ၤအသးလၢ ပှၤသ့ၣ်တဖၣ်အစုပူၤန့ၣ် ကစၢ်ခရံာ်လဲၤဒိးပာ်ဖျါထီၣ်အသးလီၤ. လၢတၢ်ဂ့ၢ်သ့ၣ်တဖၣ်အံၤအဖီခိၣ်န့ၣ် ပမၤလိန့ၢ်ဘၣ်တၢ် မုၢ်မဆါတနံၤညါအံၤ လၢတၢ်လၢကဟဲဘၣ်ကီဘၣ်ခဲပှၤအဂီၢ်န့ၣ်န့ၣ် အါတၢ်တက့ၢ်န့ၣ်န့ၣ် ပပာ်တဒၢပသး, ပပာ်ခူသူၣ်ပသး, ဘၣ်ဆၣ်သနာ်က့ တနံၤညါကစၢ်ယ့ၣ်ၡူးခရံာ်လၢပဂီၢ်န့ၣ်န့ၣ် အဝဲပာ်ဖျါသးလၢလၢပှဲၤပှဲၤလီၤ. ပာ်ဖျါသးလၢလၢပှဲၤပှဲၤလၢပဂီၢ် လၢကမၤတၢ်လၢပဂီၢ်, ကမၤလၢပှဲၤက့ၤန့ၢ်တၢ်လၢပဂီၢ်, ဒ်သိးဒီးပသုတတူၢ်ဘၣ်တဂ့ၤအဂီၢ်န့ၣ် ကစၢ်ခရံာ်ပာ်ဖျါထီၣ်သး, ကစၢ်ခရံာ်လဲၤဝဲဒၣ်ဒူဒူလီၤ. မုၢ်မဆါတနံၤညါအံၤ လၢပကစၢ်သးဘိယ့ၣ်ၡူးခရံာ်အဂီၢ် ပပာ်ဖျါထီၣ်ပသးဒူဒူဘူးကစီဒီဧါ. ဒ်ပကစၢ်သးဘိယ့ၣ်ၡူးခရံာ် ကတူၢ်တၢ်လၢပဂီၢ်န့ၣ်န့ၣ် လဲၤဝဲဒၣ်ဆူယရူၤၡလ့ၣ်ဒူဒူအသိး, ပလဲၤတၢ်လၢအဂီၢ်ဒူဒူဘူးကစီဒီဧါ. တၢ်သ့ၣ်တဖၣ်အံၤန့ၣ်န့ၣ် မုၢ်မဆါတနံၤညါအံၤ ကဲထီၣ်က့ၤဝဲဒၣ်တၢ်သံကွၢ်လၢ နၤဒီးယၤ ပဝဲသ့ၣ်တဖၣ်ပဂီၢ်စ့ၢ်ကီးန့ၣ်လီၤ. တဘျီတခီၣ်လၢတၢ်သးခုကစီၣ်အပူၤန့ၣ်န့ၣ် ပကသူၣ်ဝဲဒၣ်အိၣ် အဃိဒီး ဒ်ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲ ဒိးတၢ်လၢပဂီၢ်ခီဖျိလၢသ့ၣ်ဖျဲၣ်ထူၣ်လိၤအံၤန့ၣ်န့ၣ် အဝဲအံၤနီၢ်ကစၢ်ဒၣ်ဝဲ တတုၤဖဲအတုၤန့ၣ်န့ၣ် အဝဲယူၤဃီၤဝဲဒၣ် လဲၤဃီၤဝဲဒၣ်ဒီးအတုၤလၢသ့ၣ်ဖျဲၣ်ထူၣ်လိၤန့ၣ်လီၤ. လံာ်လူၤကၣ်အဆၢဒိၣ် 9 ဒ်သိးမုၢ်ကဖးလီၤ 51 န့ၣ် တၢ်မၤအသးလၢတၢ်ဟံးထီၣ်အမုၢ်နံၤကဘၣ်တ့ၢ်ဒီးပာ်အမဲာ်လၢအကလဲၤဆူယရူၤၡလ့ၣ်သပှၢ်ပှၢ်လီၤ. အဝဲန့ၣ်ပကစၢ်သးဘိယ့ၣ်ၡူးခရံာ် အတၢ်ပာ်လီၤအသးလၢပဂီၢ် ကျဲၤမုဆူလၢကဒိးတၢ်လၢပဂီၢ်, ဒီးလၢလံာ်ဧ့ၤဘြံၤအဆၢဒိၣ် 12 အဆၢဖိ 2 န့ၣ် ဒီးပှၤလၢအဒုးကဲထီၣ်တၢ် ဒီးပှၤလၢအဒုးကဲထီၣ်ဒီးမၤလၢထီၣ်ပှဲၤထီၣ်ပတၢ်နာ် ယ့ၣ်ၡူးတဂၤန့ၣ် မ်ပကွၢ်ဃီၤတၢ်ဆူအအိၣ်တက့ၢ်. အဝဲဒၣ်ဒိးထူၣ်စုညါ ဒီးပာ်တၢ်မဲာ်ဆှးလၢတၢ်နီတမံၤဘၣ်, လၢတၢ်သးခုအိၣ်လီၤ, တၢ်သးခုအိၣ်ပာ်လီၤအသးလၢအမဲာ်ညါအဃိ, ဒီးဆ့ၣ်နီၤဝဲလၢယွၤအလီၢ်ပစိာ်အစုထွဲတခီလီၤ. ပကစၢ်သးဘိယ့ၣ်ၡူးခရံာ်မၤလၢပှဲၤက့ၤ အပၢ်ကစၢ်ယွၤအတၢ်မၤလိာ် ဒီးတၢ်မဲာ်ဆှးလၢပကဘၣ်ဒိန့ၣ် တပာ်ဝဲတၢ်နီတမံၤ ပာ်ဝဲလၢတၢ်သးခုအဃိသတးဒီးန့ၣ်န့ၣ်, တနံၤညါအံၤ ပကစၢ်သးဘိယ့ၣ်ၡူးခရံာ် အိၣ်ဝဲဒၣ်လၢပကစၢ်ယွၤအလီၢ်ပစိာ်လၢအစုထွဲတခီလိၤအသိးဒီးန့ၣ်န့ၣ် တနံၤညါအံၤ ပဝဲသ့ၣ်တဖၣ်န့ၣ်န့ၣ် ဒ်အဝဲဒိးတၢ်လၢထူၣ်စုညါလၢပဂီၢ်အသိးဒီးန့ၣ်န့ၣ်, ပဝဲလၢပကစၢ်သးဘိယ့ၣ်ၡူးခရံာ်အဂီၢ်, မ့ၢ်ပဒိးဘၣ်တ့ၢ်လံတၢ်ထဲလဲၣ်, ဒီးပမၤဘၣ်တ့ၢ်လံတၢ်ထဲလဲၣ်, မ့ၢ်ဝဲဒၣ်တၢ်ဂ့ၢ်တဲတမံၤ လၢပကစၢ်သးဘိယ့ၣ်ၡူးခရံာ် ဒိးတၢ်လၢပဂီၢ်ခီဖျိလၢသ့ၣ်ဖျဲၣ်ထူၣ်လိၤန့ၣ်လီၤ. တၢ်ဂ့ၢ်ခံဘီတဘီန့ၣ်န့ၣ်, ပကစၢ်သးဘိယ့ၣ်ၡူးခရံာ်ဒိးတၢ်လၢပဂီၢ် ခီဖျိပာ်လီၤတဲာ် အဒိအတဲာ်လီၤ. ကစၢ်သးဘိယ့ၣ်ၡူးခရံာ် ဒိးတၢ်လၢပဂီၢ် ခီဖျိပာ်လီၤတဲာ် တၢ်ဒိတဲာ်လီၤ. တနံၤညါအံၤ ပကစၢ်သးဘိယ့ၣ်ၡူးခရံာ်ပာ်လီၤတဲာ်တ့ၢ်န့ၢ်ပှၤတၢ်ဒိဂ့ၤတဲာ်ဘၣ်သ့ၣ်တဖၣ် လၢအဝဲအတၢ်အိၣ်မူသကဲးပဝးသ့ၣ်တဖၣ်လီၤ. 1 ပ့းတရူးအဆၢဒိၣ် 2 အဆၢဖိ 21 န့ၣ်န့ၣ်, အဂ့ၢ်ဒ်အံၤ, သုဒိးတၢ်ကိးန့ၢ်သုဆူအဝဲန့ၣ်လီၤ. အဂ့ၢ်ဒ်အံၤ, ခရံာ်ဒိးတၢ်လၢပဃိ, ဒီးပာ်လီၤတဲာ်အဒိအတဲာ်, ဒ်သိးဒီး, ဒ်သိးပကယီၢ်အခီၣ်လီၢ်န့ၣ်လီၤ. ကစၢ်အဝဲနီၢ်ကစၢ်ဒၣ်ဝဲ ဒ်ပာ်လီၤတဲာ်အဒိအတဲာ် လၢပကယီၢ် ပကစၢ်သးဘိယ့ၣ်ၡူးခရံာ်အခီၣ်လီၢ် လၢအမ့ၢ်တၢ်အဲၣ်, ဒီးတၢ်သူၣ်အိၣ်သးအိၣ်, ဒီးတၢ်သူၣ်စူၤသးစူၤ, ဒီးတၢ်မၤတၢ်ဘၣ်ယွၤအသး ဒီးလၢတၢ်ဟ့ၣ်လီၤအသးလၢ အဖိသ့ၣ်တဖၣ်အဂီၢ်န့ၣ်န့ၣ်, မ့ၢ်ဝဲဒၣ်တၢ်ပာ်သးကျဲၤမုဆူအသိးဒီးန့ၣ်န့ၣ် ပကစၢ်သးဘိယ့ၣ်ၡူးခရံာ်ဟ့ၣ်ဝဲဒၣ် တၢ်အဒိအတဲာ်အဂ့ၤန့ၣ်လီၤ. အဃိဒီးပကစၢ်သးဘိယ့ၣ်ၡူးခရံာ် ဝဲစံးဘၣ်အပျဲၢ်အဘီၣ်သ့ၣ်တဖၣ်ဒ်အံၤလီၤ. လံာ်လူၤကၣ်အဆၢဒိၣ် 9 အဆၢဖိ 23 န့ၣ်န့ၣ်, ဒီးစံးဝဲဒၣ်, ဒီးစံးဘၣ်ပှၤခဲလၢာ်, ပှၤမ့ၢ်ပိာ်အသးလၢယခံတဂၤဂၤန့ၣ် မ်အညိကွံာ်အသးဒၣ်ဝဲ, ဒီးယိးထီၣ်အထူၣ်စုညါ, ယိးထီၣ်အထူၣ်စုညါကိးမုၢ်နံၤမုၢ်နၤ, ဒီးပိာ်ယခံတက့ၢ်. ပဝဲကိးဒံနီၢ်ဂၤဒဲး ပအိၣ်ဒီးပကစၢ်ပထူၣ်စုညါဒၣ်ပဝဲလီၤ. ပဘၣ်ယိးလီၤ. တဘျီခါန့ၣ်န့ၣ် အညါတဂၤတဲဒၣ်အံၤ, တၢ်ကီတၢ်ခဲဘၣ်ပသဲယၤလီၤ. အဝဲဂံၢ်ထီၣ်ဒွးထီၣ်ဝဲဒၣ်အတၢ်ကီတၢ်ခဲဘၣ်ပသဲအီၤဒၣ်, ဒီးတဲဝဲဒၣ်, ပှၤတဲဝဲဒၣ်လၢပဘၣ်ယိး ပကစၢ်ထူၣ်စုညါဒၣ်ပဝဲလီၤ. မ့ၢ်သးထူၣ်စုညါတခါ ကစၢ်ခရံာ်တ့လီၤန့ၢ်သးလၢလၢၢ်ဟီအတီတဘၣ်ဘၣ်, ဃၢလၢသးဂီၢ်, အဃိဒီး တၢ်ဝဲန့ၣ်အဖီခိၣ်န့ၣ် ယက့ၤသ့ၣ်နီၣ်က့ၤယသးတဘီလၢ ယတဲအီၤလၢပနီၢ်ဆံးခါ ပကွၢ်ဘၣ်ဝဲဒၣ် တၢ်ဂီၤမူဖိ ပှၤဒိဝဲဒၣ်လၢ cartoon ဖိဒီး အလီၢ်ခံန့ၣ် ဟဲလၢတၢ်သးဝံၣ်ဖိ, ဒီးဖဲန့ၣ်န့ၣ် ပှၤတဂီၤန့ၣ် ယိးပသ့ထူၣ်စုညါလီၤ. ယိးလၢအတၢ်လဲၤကျဲန့ၣ် ယိးပသ့ဝဲဒၣ်ထူၣ်စုညါတဂၤတဂၤ, လၢအဝဲသ့ၣ်အတၢ်လဲၤန့ၣ်န့ၣ် လၢအကျါန့ၣ်န့ၣ် တဂၤန့ၣ်န့ၣ် အဝဲအထူၣ်စုညါဃၢဘၣ်အီၤ, ဘီန့ၣ်န့ၣ် အဝဲမၤဒီၣ်တဲာ်ဝဲတကုာ်, ဒီး ယီၢ်ဝဲဒၣ်လဲၤဝဲတတီၤဘၣ်တတီၤလၢအတၢ်မ့ၢ်ယံာ်လီၤအီၤမ့ၢ်ဃၢဘၣ်လဲၣ်, ဒီၣ်တူၢ်လီၤဝဲတကုာ်ဒံး, အတၢ်န့ၣ်န့ၣ် ဒ်သိးဒီးဒီၣ်တူၢ်လီၤဝဲကဖှံလၢအဂီၢ်, ဒီးဒီၣ်ဝဲဒၣ်တဆီဘၣ်တဆီဒီးအတၢ်လဲၤ, တုၤပှၤတဂီၤန့ၣ် လဲၤသကိးတၢ်ဒ်သိးသိးလီၤ. လၢခံပှၤကခီလၢဘၣ်ခီ လၢအဝဲသ့ၣ်ပာ်ဖျါဝဲဒၣ်န့ၣ်န့ၣ် အတၢ်လဲၤသ့ၣ်တဖၣ်ဒ်န့ၣ် ပာ်ဖျါဝဲဒၣ်လၢပှၤလဲၤပသ့ၣ်တၢ်လၢမဲာ်မုၢ်ခိၣ်ဒီဒူၣ်လီၤ. လၢဘၣ်ခီန့ၣ် မၤသးဒ်သိးဒီး တၢ်လါဟ့ဒီးတၢ်လၢတၢ်ပှဲၤအပီၢ်စၢ် မၤတ့ၢ်ဃာ်ဝဲဒၣ်ခံခီလၢတၢ်ဂီၤမူဖိန့ၣ်, ပှၤမီၢ်န့ၣ် ပှၤဒါလီၤပသ့ၣ်ပှၤထူၣ်စုညါဒီး ပှၤလဲၤဝဲဒၣ်တဂၤတဂၤဖျိလၢဘၣ်ခီ, တုၤလၢအဝဲပာ်လီၤအထူၣ်စုညါတဘီ တတုၤလၢဝၣ်ဘၣ်ခီလၢၤဘၣ်. ဘီလၢဘၣ်ကီက့ၤလၢအဂီၢ်လၢကလဲၤတၢ်လၢဆူမဲာ်ညါအဂီၢ်. အဃိဒီးတနံၤညါအံၤ ပကစၢ်သးဘိယ့ၣ်ၡူးခရံာ်ဒ်န့ၣ်န့ၣ် အဝဲတဲဝဲဒၣ်ပှၤမ့ၢ်ပိာ်သးခံတဂၤလၢ်ဒုး ပကစၢ်ပထူၣ်စုညါလၢပဂီၢ်ဒၣ်ဝဲလီၤ. ပမ့ၢ်ဆိကမိၣ်လၢဃဲလၢပဂီၢ်ဒီး ပဒီၣ်တဲာ်အီၤတကုာ်လၢ်ဖိတကုာ်လၢ်ဖိဒ်န့ၣ်န့ၣ် တုၤလၢ တၢ်အိၣ်ကတဲာ်ကတီၤသးလၢပမဲာ်ညါခဲကဲၤဒ်န့ၣ်န့ၣ် ပထူၣ်စုညါမ့ၢ်တတုၤလၢဝၣ်ဘၣ်ခီဒ်န့ၣ်န့ၣ် ပကကဲထီၣ်က့ၤတၢ်ကီလၢပဂီၢ်န့ၣ်န့ၣ် ပကဘၣ်ဆိကမိၣ်စ့ၢ်ကီးန့ၣ်လီၤ. လံာ်တၢ်မၢဖိလံာ်မၤတၢ်အဆၢဒိၣ် 14 အဆၢဖိ 22 န့ၣ်တဲဝဲဒၣ်, ဒီးမၤဂၢၢ်ထီၣ်ကျၢၤထီၣ်အပျဲၢ်အဘီၣ်အသးဒီးသဆၣ်ထီၣ်အခံဒ်သိး အကအိၣ်ဝဲဆိးဝဲလၢအတၢ်နာ်အပူၤ, ဒီးလၢပဘၣ်ဖှီၣ်ဘၣ်နးအါမံၤဒီး ပလဲၤနုာ်ဆူယွၤအဘီအမုၢ်အပူၤန့ၣ်လီၤ. ပကစၢ်သးဘိယ့ၣ်ၡူးခရံာ် တနံၤညါအံၤကတဲာ်ကတီၤတ့ၢ်န့ၢ်ပှၤခဲလၢာ်ခဲဆ့လံ. လၢပတၢ်ကီတၢ်ခဲ ပတၢ်နးတၢ်ဖှီၣ် ပဘၣ်ဖှီၣ်ခဲလၢာ်ခဲဆ့ပူၤနာ်က့န့ၣ် အကတၢၢ်န့ၣ်အိၣ်ဒီး ကစၢ်ယွၤ အကလုၢ်ကထါလၢ ပကလဲၤနုာ်ဘၣ်ဝဲဒၣ်ဆူကစၢ်ယွၤအဘီအမုၢ် လၢတၢ်ကီတၢ်ခဲတၢ်နးတၢ်ဖှီၣ်အပူၤအံၤန့ၣ်န့ၣ် ပသုတကွၢ်က့ၤလၢတၢ်လီၢ်ခံတဂ့ၤ, ပသုတကွၢ်က့ၤလၢတၢ်လီၢ်ခံတဂ့ၤ. ဖဲလၢ ပအိၣ်လၢဖိၣ်ဃဲကၠိခါန့ၣ် ပဖိၣ်ဃဲကၠိပပၢ်အဝဲတဲန့ၢ်ပှၤတၢ်ဒိလၢအသကိး, မ့ၢ်ဝဲဒၣ်ပှၤဖျိလီၤလံာ်စီဆှံကၠိဒီးအီၤဒ်သိးသိးလီၤ. မ့ၢ်ဒၣ်တၢ်အိၣ်ဖှိၣ်သးပှၢ်လီၤ. တၢ်အိၣ်မူဒ်န့ၣ်န့ၣ် ဒီတပတီၢ်ညါဒုးအဂ့ၤလီၤ. ဟ့ၣ်လီၤသးလၢကစၢ်ယွၤအတၢ်မၤလီၤ. ဘၣ်ဆၣ်သနာ်က့န့ၣ် လၢအကတၢၢ်ဖိန့ၣ်န့ၣ် ကဲထီၣ်က့ၤတၢ်ကီလၢအဂီၢ် အဝဲအတၢ်ဆူးတၢ်ဆါနးလၢအဂီၢ်အဆၢကတီၢ်န့ၣ် အမါန့ၣ်န့ၣ် လဲၤကွၢ်ဝဲဒၣ် လက္ခဏာ တဘီန့ၣ်န့ၣ် တဲဝဲဒၣ်လၢ ဝါအံၤအဂီၢ်န့ၣ် ပှၤဘၣ်မၤန့ၢ်ဒ်လဲၣ်န့ၣ်န့ၣ် ပှၤဘၣ်မၤန့ၢ်ဝဲဒၣ်လၢ လီၢ်ဘိ ဒ်သိးပှၤကညီအဂီၢ်အပိာ်စၢၤ ဘၣ်ဒုးကၤလီၤဝဲဒၣ်အဝၤ အတၢ်ကူတၢ်ကၤ ဒီးအဝၤအစုမ့ၢ် ဒီးခီၣ်မ့ၢ်ခိၣ်သူ, ဒီးဘၣ်ဒွဲၣ်လီၤ တၢ်နၢမူအတၢၣ်ဖိသ့ၣ်တဖၣ် ပနၢတၢၣ်ဖိသ့ၣ်တဖၣ်ဒီးနဘၣ်ပျၢ်လီၤဝဲဒၣ်လၢ ပီၣ်လဲၣ်ပူၤလီၤ. ဒီးအမါမၤန့ၢ်ဝဲဒၣ်, ဒီးတၢ်ခဲလၢာ်ခဲဆ့န့ၣ်န့ၣ် ပမ့ၢ်တဲလၢအကတၢၢ်န့ၣ်န့ၣ် အဝဲစံးကွံာ်သး ဒီးပၢ်တဲဝဲဒၣ်လၢ အတၢ်လဲၤဒ်န့ၣ်န့ၣ် ဘူးကတၢၢ်လံ, ဘၣ်ဆၣ်သနာ်က့န့ၣ် အကတၢၢ်န့ၣ်န့ၣ် ခီဖျိလၢ အဆုံးသတ်မလာဘူးပေါ့နော်, အဝဲတဲဒၣ် ပတၢ်အိၣ်မူဘၣ်ဘျီခီန့ၣ်န့ၣ် ပယိးဘၣ်တ့ၢ်လံ, ပလဲၤဘၣ်တ့ၢ်လံ, ဘၣ်ဘျီခီန့ၣ်န့ၣ် လၢဘူးအကတၢၢ်ဖိန့ၣ်န့ၣ် ပတၢ်ကတၢၢ်ခါအံၤန့ၣ်န့ၣ် တဃံတလၤန့ၢ်ပှၤဘၣ်ဒီး ကဲထီၣ်က့ၤတၢ်ကီတၢ်ခဲလၢပဂီၢ်စ့ၢ်ကီးန့ၣ်လီၤ. လံာ်ရိမ့ၤအဆၢဒိၣ် 5 အဆၢဖိ 3 ဒီး 5 န့ၣ်တဲဝဲဒၣ်, ဒီးထဲန့ၣ်ဧိၤတမ့ၢ်ဘၣ်, မ့ၢ်ပသူၣ်ဖှံသးညီလၢတၢ်နးတၢ်ဖှီၣ်အပူၤစ့ၢ်ကီးလီၤ. အဂ့ၢ်ဒ်အံၤ, ပသ့ၣ်ညါလၢတၢ်နးတၢ်ဖှီၣ်မၤအိၣ်ထီၣ်တၢ်ဝံသးစူၤ, ဒီးတၢ်ဝံသးစူၤန့ၣ် မၤအိၣ်ထီၣ်တၢ်မၤကွၢ်အတၢ်အုၣ်သး, ဒီးတၢ်မၤကွၢ်အတၢ်အုၣ်သးန့ၣ် ဒုးအိၣ်ထီၣ်တၢ်မုၢ်လၢ်လီၤ. ဒီးတၢ်မုၢ်လၢ်န့ၣ် တမၤမဲာ်ဆှးဘၣ်တၢ်ဘၣ်. အဂ့ၢ်ဒ်အံၤ, သးစီဆှံလၢတၢ်ဟ့ၣ်လီၤအီၤလၢပှၤန့ၣ် ဂၢ်လီၤယွၤအတၢ်အဲၣ်တၢ်ကွံလၢပသးပူၤန့ၣ်လီၤ. တနံၤညါအံၤ တၢ်မၤကွၢ်မ့ၢ်တအိၣ်န့ၣ် တၢ်အုၣ်သးတအိၣ်ဘၣ်. တုၤတၢ်အုၣ်သးမ့ၢ်တအိၣ်န့ၣ် တၢ်မုၢ်လၢ်ဒုး လၢပဂီၢ်တအိၣ်စ့ၢ်ကီးဘၣ်. ပတၢ်အိၣ်မူခဲလၢာ်ခဲဆ့လၢပအိၣ်မူဘၣ်တနံၤဂီၢ်တနံၤဂီၢ်န့ၣ် ပမ့ၢ်ဒၣ်ယွၤအပှၤအုၣ်သးသ့ၣ်တဖၣ်အဃိသတးဒီး ဒ်ပတၢ်အုၣ်သးကအိၣ်အဂီၢ်ဒ်န့ၣ်န့ၣ် ကစၢ်ယွၤကတဲာ်ကတီၤန့ၢ်ပှၤကျဲ ခီဖျိလၢပတၢ်အုၣ်သးအဃိသတးဒီးန့ၣ် ယွၤအလၤကပီၤကအိၣ်ဖျါထီၣ် ပှၤကထံၣ်အါထီၣ်ဘၣ်ခရံာ်, အဝဲန့ၣ်န့ၣ်မ့ၢ်ဝဲဒၣ်ကစၢ်ယွၤအတၢ်တိာ်လၢ ပဝဲလၢအမ့ၢ်အဖိလံၤပျဲၢ်ဘီၣ်ကိးဒံနီၢ်ဂၤဒဲးအဂီၢ်စ့ၢ်ကီးန့ၣ်လီၤ. ဒီးအကတၢၢ်တမံၤ လၢခရံာ်ဒိးတၢ်လၢပဂီၢ်ခီဖျိပတၢ်ဒဲးဘးန့ၣ်လီၤ. ခရံာ်ဒိးတၢ်လၢပဂီၢ်ခီဖျိပတၢ်ဒဲးဘးန့ၣ်လီၤ. တနံၤညါအံၤ ခီဖျိလၢပတၢ်ဒဲးဘးအံၤ ပကဘၣ်တူၢ်လီၤ. တမ့ၢ်လၢအဝဲကဘၣ်တူၢ်ဘၣ်. ဘၣ်ဆၣ်သနာ်က့န့ၣ်န့ၣ် လၢပတၢ်ဒဲးဘးပကတူၢ်ဘၣ်ဝဲအံၤန့ၣ်န့ၣ် ကစၢ်ခရံာ်အနီၢ်ကစၢ်ဒၣ်ဝဲဒိးတၢ်လၢပဝဲကိးဒံနီၢ်ဂၤဒဲးအဂီၢ်ခဲလၢာ်လီၤ. လံာ်လူၤကၣ်အဆၢဒိၣ် 19 အဆၢဖိ 10 န့ၣ် အဂ့ၢ်ဒ်အံၤ, ပှၤကညီဖိခွါအံၤဟဲလီၤဝဲဒ်သိး အကဃုန့ၢ်ဒီးအုၣ်က့ၤခီၣ်က့ၤ ပှၤလၢအဟါမၢ်တဖၣ်လီၤ. တနံၤညါအံၤ ပဟါမၢ်တ့ၢ်လံလၢတၢ်ဒဲးဘး ဒီးပကစၢ်သးဘိယ့ၣ်ၡူးခရံာ် ဟဲက့ၤအုၣ်က့ၤခီၣ်က့ၤပှၤ, ဟဲက့ၤဃုန့ၢ်ပှၤလၢတၢ်ဒဲးဘးအပူၤလီၤ. လံာ်ဝံယၡါယၤအဆၢဒိၣ် 53 အဆၢဖိ 6 န့ၣ်, ပဝဲဒၣ်အံၤ ဒ်သိအသိန့ၣ်, ဒ်သိအသိးန့ၣ် ပဟးဖျိးကျဲခဲလၢာ်လံ. ပလဲၤကပၤကပၤ တဂၤလၢအကျဲဒၣ်ဝဲ, တဂၤလၢအကျဲဒၣ်ဝဲစုာ်စုာ်လီၤ. ဒီးယွၤပာ်ပတၢ်အၢတၢ်သီခဲလၢာ်လၢအလိၤလီၤ. တနံၤညါအံၤန့ၣ်န့ၣ် ပဆၢထၢၣ်ဘၣ်လၢကစၢ်ယွၤအမဲာ်ညါ, ပကတိၤဘၣ်တၢ်လၢကစၢ်ယွၤ ဘူးဘူးတံၢ်တံၢ်, ပဃ့ဘၣ်တၢ်လၢကစၢ်ယွၤအအိၣ် ဖဲဒၣ်လၢပသးလီ, ဖဲပမိၢ်ဃ့သးအဆၢကတီၢ်န့ၣ်န့ၣ်, မ့ၢ်ဒၣ်လၢပကစၢ်သးဘိယ့ၣ်ၡူးခရံာ် ဒိးက့ၤပတၢ်ဒဲးဘးခဲလၢာ်လၢပဂီၢ်, တၢ်ဒဲးဘးလၢ အကဲထီၣ်တၢ်အဒူၣ်အဆၢလၢယွၤဒီးပဝဲသ့ၣ်တဖၣ်အဘၢၣ်စၢၤန့ၣ်န့ၣ်, ပကစၢ်သးဘိယ့ၣ်ၡူးခရံာ် ဟံးထီၣ်ဝဲဒၣ်ခဲလၢာ်ခဲဆ့ လၢလၢပှဲၤပှဲၤအဃိန့ၣ်လီၤ. ဒ်န့ၣ်အသိးဖဲလၢလံာ်ဝံယၡါယၤအဆၢဒိၣ် 53 အဆၢဖိ 5 စ့ၢ်ကီးပာ်ဖျါဝဲဒၣ်, ဒီးဘၣ်တၢ်စဲးဖျိအီၤလၢပတၢ်ကမၣ်အဃိ, ဒီးဘၣ်တၢ်မၤသဘှံးအီၤလၢပတၢ်ဒဲးဘးအဃိလီၤ. တၢ်သိၣ်ဃီၣ်ဘၣ်ဃးဒီးပတၢ်ဃူတၢ်ဖိးန့ၣ်အိၣ်ဝဲလၢအလိၤ, ဒီးပဘျါက့ၤလၢအဘၣ်တၢ်တီၢ်အဃိလီၤ. ပကစၢ်သးဘိယ့ၣ်ၡူးခရံာ်ဒိးတၢ်လၢပဂီၢ်ခီဖျိလၢပတၢ်ဒဲးဘးအံၤန့ၣ်န့ၣ် တမ့ၢ်ထဲလၢ ပနီၢ်သးလၢ အဘၣ်ဝဲဒၣ်လၢတၢ်ဒဲးဘးဒီးကလီၤဘၣ်ဆူတၢ်သံအထူအယိာ်အဂီၢ်ဘၣ်. မ့မ့ၢ်တခီလၢပနီၢ်ခိလၢတၢ်ဆူးတၢ်ဆါ, လၢတၢ်ဒဲးဘးအဃိန့ၣ်န့ၣ်, ပှၤကညီန့ၣ် ကဘၣ်ဆါဒီးကဘၣ်သံလီၤ. ဘၣ်ဆၣ်သနာ်က့န့ၣ် လၢတၢ်ဆါအဖီခိၣ်, ဒ်သိးဒီးပသုတအိၣ်ဒီးတၢ်ဟးမုၢ်ဟးဂီၤဒံးဘၣ် ဖဲလၢကစၢ်ယွၤအိၣ်ဒီးအခွဲးန့ၣ်န့ၣ်, တနံၤညါအံၤ ပကစၢ်သးဘိယ့ၣ်ၡူးခရံာ်မၤတ့ၢ်လံပှၤခဲလၢာ်ခဲဆ့န့ၣ်လီၤ. အဃိန့ၣ်ဒီး ပဝဲသ့ၣ်တဖၣ်အံၤ ပမ့ၢ်ပှၤသ့ၣ်တဖၣ်လၢဒိးန့ၢ်ဘၣ်တၢ်ဘျုးဒိၣ် ခီဖျိလၢပကစၢ်သးဘိယ့ၣ်ၡူးခရံာ်စ့ၢ်ကီးန့ၣ်လီၤ. လံာ် 1 ကရံၣ်သူး အဆၢဒိၣ် 15 အဆၢဖိ 3 န့ၣ်န့ၣ်, ယဟ့ၣ်လီၤသုလၢ တၢ်အဆိတဖၣ်အကျါ, တၢ်လၢယဒိးန့ၢ်စ့ၢ်ကီးယဲ, လၢခရံာ်ဒိးသံအသးလၢပတၢ်ဒဲးဘးအဃိ, ဒ်တၢ်ကွဲးအသးအသိးလီၤ. ပကစၢ်သးဘိယ့ၣ်ၡူးခရံာ် ဒိးတၢ်လၢပဂီၢ် လၢပတၢ်ဒဲးဘးလီၤ. အဃိန့ၣ်ဒီးတနံၤညါအံၤလၢတၢ်ဂ့ၢ်ဖိသၢဘီ ဒ်တၢ်ဂ့ၢ်အခိၣ်တီတဲဘၣ်ပှၤ, ခရံာ်ဆၢထၢၣ်လၢကဒိးတၢ်လၢပဂီၢ်အသိး, ကစၢ်ခရံာ် အဝဲနီၢ်ကစၢ်ဒၣ်ဝဲ ဒိးတၢ်လၢပဂီၢ်ခီဖျိလၢသ့ၣ်ဖျၢၣ်ထူၣ်လိၤ, ဒိးတၢ်လၢပဂီၢ်ခီဖျိလၢ ပာ်လီၤတဲာ်န့ၢ်ပှၤဒိဂ့ၤတဲာ်ဘၣ်, ဒိးတၢ်လၢပဂီၢ်ခီဖျိလၢပတၢ်ဒဲးဘးသ့ၣ်တဖၣ်လီၤ. တနံၤညါအံၤ ပကစၢ်သးဘိယ့ၣ်ၡူးခရံာ် မၤတ့ၢ်လံပှၤခဲလၢာ်ခဲဆ့လံ, တမ့ၢ်လၢပဂ့ၤအဃိဘၣ်, မ့ၢ်ဒၣ်လၢအဝဲဂ့ၤလၢပဖီခိၣ်လီၤ. တမ့ၢ်လၢပအဲၣ်အီၤအဃိသတးဘၣ်, မ့မ့ၢ်တခီလၢအဝဲအဲၣ်ပှၤအဃိလီၤ. ပမ့ၢ်ကွၢ်က့ၤ လၢကစၢ်ခရံာ်အတၢ်ကွၢ်ဆၢၣ်မဲာ်ဝဲဒၣ် လၢသ့ၣ်ဖျၢၣ်ထူၣ်လိၤ တၢ်အိၣ်သးအက့ၢ်အဂီၤခဲလၢာ်ခဲဆ့န့ၣ် မ့ၢ်ဒၣ်လၢပဝဲသ့ၣ်တဖၣ်ပကကွၢ်ဆၢၣ်မဲာ်ဘၣ်လီၤ. ပမ့ၢ်ကွၢ်စးထီၣ်လၢအခိၣ် ဘၣ်တၢ်ဒုးကၢၢ်ထီၣ်အီၤလၢအမ့ၢ်ဝဲဒၣ် ခိၣ်သလုးတၤစူၣ် ပဝဲလၢပအိၣ်ဒီး လၢပခိၣ်နူာ်ပူၤန့ၣ် ထဲဒၣ်တၢ်ကူၣ်အၢကၠီၣ်သီ တၢ်ဆိကမိၣ်အၢသီသ့ၣ်တဖၣ်လၢပကဘၣ်ဖျီၣ်က့ၤ ခိၣ်သလုးတၤစူၣ်အလီၢ်န့ၣ် ပကစၢ်သးဘိယ့ၣ်ၡူးခရံာ် ဖျီၣ်လီၤက့ၤန့ၢ်ဝဲဒၣ်လၢပဂီၢ် ပစုလၢပအဲၣ်ဒိးဟ့ၣ်ကၣ်တၢ်ထဲလၢအတဘၣ်ယွၤအသးသ့ၣ်တဖၣ်အံၤန့ၣ်န့ၣ် ပစုတဘၣ်တၢ်တီၢ်ဘၣ်, ပကစၢ်သးဘိယ့ၣ်ၡူးခရံာ်အစုဘၣ်တၢ်တီၢ် ဒီး ပခီၣ်လၢပထွဲဒၣ်ထဲတၢ်ဘၣ်ပသးအံၤန့ၣ်န့ၣ် ပခီၣ်တဘၣ်တၢ်တီၢ်ဘၣ်, ပကစၢ်သးဘိယ့ၣ်ၡူးခရံာ်အခီၣ်ဘၣ်တၢ်တီၢ်လၢပဂီၢ်လီၤ. သးလၢအိၣ်ဒီးအကံၢ်အကု သးလၢအဆိကမိၣ်တၢ် သးလၢအကူၣ်ထီၣ်ဖးလီၤတၢ်လၢအတဘၣ် သးအတဂ့ၤတဝါသ့ၣ်တဖၣ်အံၤန့ၣ်န့ၣ် ပတဘၣ်တၢ်ဆဲးဖျိဘၣ်. မ့မ့ၢ်တခီ ပကစၢ်သးဘိယ့ၣ်ၡူးခရံာ်အသးဘၣ်တၢ်ဆဲးဖျိလၢပဂီၢ်လီၤ. ဖံးညၣ်အိၣ်ဒီးတၢ်ဆူးတၢ်ဆါတၢ်ဂံၢ်စၢ်ဘါစၢ်အံၤန့ၣ်န့ၣ် တဘၣ်တၢ်တီၢ်လီၤကလဲပှၤဘၣ်. ပကစၢ်သးဘိယ့ၣ်ၡူးခရံာ် ဘၣ်တၢ်တီၢ်လီၤကလဲန့ၣ်လၢပဂီၢ်လီၤ. အဃိဒီး လၢဟါဒီးဆၢကတီၢ်နၣ်ရံၣ်အံၤ ဒ်ပကစၢ်သးဘိယ့ၣ်ၡူးခရံာ် ကွၢ်ဃီၤတၢ်ဆူယရူၤၡလ့ၣ် လၢကလဲၤဒိတၢ်လၢပဂီၢ်သပှၢ်ပှၢ်အသိး, တနံၤညါအံၤ ပကကွၢ်ဃီၤဝဲဒၣ်ဆူပကစၢ်သးဘိယ့ၣ်ၡူးခရံာ်အသ့ၣ်ဖျၢၣ်ထူၣ်အလိၤသပှၢ်ပှၢ်, ဒ်လၢအဒိတၢ်လၢပဂီၢ်ဝံၤလံအသိး, ပကက့ၤဟ့ၣ်ဆၢက့ၤအီၤတၢ်, ပကကွၢ်ဃီၤဆူအမဲာ်သပှၢ်ပှၢ်ဒ်ကစၢ်ယွၤ ဟ့ၣ်ဒံးပှၤတၢ်လၢ်အသိးန့ၣ် မ့ၢ်ဟါဒီးဆၢကတီၢ်နၣ်ရံၣ်အံၤ တၢ်ဟ့ၣ်ဂံၢ်ဘါတစံးတက့ၢ်လီၤ. မ်ကစၢ်ယွၤဆိၣ်ဂ့ၤက့ၤကလုၢ်ကထါ, ဒီးဆိၣ်ဂ့ၤက့ၤပှၤကိးဒံးနီၢ်ဂၤဒဲးန့ၣ်တက့ၢ်. တၢ်ဘျုး.